မုၣ်ကနီၤလၢနီၤအဲၣ်ဒိး, ပှၤလီၤသးဒ်သိးလီၤအဲၣ်ဒိး, ဘၣ်လၢအနီၢ်ခိ, ကမူမူနီၤ, ဖံဃဲခိၣ်, တၢ်ရူရူရရလဲၣ်, ဖံဃဲခိၣ်ဧါ, မ့ၢ်ဒၣ်ဝဲရူဝဲတၢ် လဲၤဃီလၢတၢ်ပျီန့ၣ်, ဘၣ်မၤလၢတၢ်ဖိသ့ၣ်တဂၤလီၤနီၤ, ယစဲးဝံၤမး, ဘၣ်တၢ်ဖိလဲၣ်ဝဲ, မ့ၢ်မၤတၢ်ကးတွဲၣ်ဖိဒါ ကးထီၣ်မး, မ့ၢ်ဃီလၢတၢ်ကိၢ်ကျါန့ၣ်, နလဲၤကးတၢ်လၢဖိန့ၣ် မ့ၢ်တၢ်ဖိကးန့ၣ်, မ့ၢ်ကးန့ၣ် န့ၣ်ပဖိပသရၣ်ဘုနီၤ, ဟဲက့ၤသကိးမ့ၢ်လံ, ဖိလံၤကွၢ်ယကၠိယဲ မၤမၤကဲမး, ကဲမၤကဲမး, ဖိလံၤနာ်က့ဒၣ်, ကၠိနာ်က့အါလၢဟဲက့ၤ, ဟဲအီၤကလီၤခံအစၢဂၤကလီၤ, ပကစၢၢ်ခိၣ်လိကျါ တၢ်ဖံးတၢ်မၤ, တၢ်အီနာ်က့ ပတၢ်ဖးထီညါ ကစၢၢ်ခိၣ်လိကျါနီၤ သရၣ်ကစၢ်ဝဲဒၣ်, ဟံၣ်ဖိဃီဖိဒၣ်အိၣ်တပူၤ ကစၢ်အိၣ်လၢကစၢၢ်ကျါနီၤ, ဖိလံၤအိၣ်လၢဒဲကဝီၤ, ကစၢ်မၤတပှၢ်, ဃ့ပှၤတအံၤဘၣ်, ဖးလဲၣ် အန့ၣ်ဝဲဒၣ် အတဲသးမုာ်မၢသး